နီၢ်ဘုဒီးဝဲနီၤ မ့ၢ်ညါဒီး ပဟဲတုၤလၢနိၣ်ဂီၤထံနီၤ, တနံၤညါပကဟဲမၤနိၣ်မး, ကွၢ်ဘၣ်ညီဒီဒူၣ်န့ၣ်သုနီၤ, ကွၢ်ကၠိလီၤဖျါညီဒီဒူၣ်နီၤ ပကလဲၤလၢန့ၣ် နီၢ်ဘုဒီးဝဲနီၤ, ညီဒီဒူၣ် မဲၢ်ခဲ မဲၢ်ခဲကလီၤလီၤ, မဲၢ်ခဲလၢန့ၣ်, မဲၢ်ခဲတဂၤန့ၣ်, နမဲၢ်ခဲစံၣ်ထံလီၤန့ၣ်, နမဲၢ်ခဲစံၣ်လီၤထံကျါလံ, မဲၢ်ခဲတရီလီၤအံၤ, ပှၤမဲၢ်ခဲန့ၣ်ဒီဒူၣ်, တၢ်သုတ့ပူၤဘၣ်ယိယိလီၤ သုခံဂၤဒီး, ဘၣ်ညါဘၣ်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 ဒီး, တၢ်သုတ့ပူၤဘၣ်ယိယိလီၤဒီး နံၤအဲၣ်အဝဲန့ၣ် ဘၣ်, ဘၣ်မဲၢ်ခဲ, မဲၢ်ခဲစံၣ်ဒီးလံ မဲၢ်ခဲစံၣ်ဒီးလံ. နဟဲဒီဒူၣ်, အမူၤန့ၣ် အမူၤ ယထံၣ်လၢထီၣ်ဖီဒီး, လံဝဲလၢပခိၣ်ဘၣ်အံၤ, လံဟီအံၤ, ဘၣ်လူၤတိၢ်ညါလၢသ့ၣ်ကိးအီၤဒီး, ညါထီၣ်ဖီယဲဒီး, အမူၤအဃိန့ၣ် ထံပယီၤတဟံၣ်ဒ်ဆ့ၣ်န့ၣ်, တပူၤလီၤဒီး, မဲၢ်ခဲဘၣ်ဖးဒိၣ်ဘ့ၣ်ဒီးဝဲ, အဘၣ်ဝဲ, ဘၣ်ဖိပြံန့ၣ်, တၢ်ဖးဒိၣ်, ဘၣ်လၢဖးဒိၣ်တဘ့ၣ်ဒီးနီၤ, အဖးဒိၣ်ဘ့ၣ်, ဖးဒိၣ် ကဒီးဖိန့ၣ်ယၤအံၤ, ဘၣ်တံၢ်အီၣ်ကဒီးဖိ, မ့ၢ်သုးသုးမ့ၢ်ဘၣ်ဘ့ၣ်န့ၣ်နီၤ. ဘၣ်နီတမံၤဘၣ်, ဘၣ်သ့တနၤ, ဖးကၠီယဲၢ်ဘျၢၣ်နီၤ နီၢ်တၢ်ဘျၢၣ်လၢအံၤန့ၣ်. တလဲၤစံၣ်လီၤတၢ်န့ၣ်, ယတၢ်ကဒူၣ်လဲၣ်နီၤ, ညါမဲာ်နီၤ, ယတၢ်ကဒူၣ်လဲၣ်, မၤလၢသွံယၤအါယၤတဟါနီၤ, ဝဲဘၣ်တဘၣ်လီၤ, ဟးဒိၣ်ကၠီဟးဒိၣ်ဝဲတဘၣ်, မၤဘၣ်ယၤ, ဟါ, နတဲကၠီသွံနီၤဘၣ်, တဲကၠီသွံနီၤဘၣ်. ဖးန့ၣ်, တၢ်ပှၤညီဒီဒူၣ်. ပညါဒီး ဟဲက့ၤဒီပုၢ်ဒီဝဲၢ်နီၤ, ပှၤလဲၤဖီၣ်, အဝဲညါ, နီၢ်ဒိၣ်ဘိဖီၣ်တဘၢ, ခဲခဲနီၤ, ပကမၤတၢ်တၢ်မူဖဲလီၤနီၤ, ကွၢ်တၢ်မူသ့ၣ်တဖၣ်နီၤ တၢ်ဘျုးပှၤန့ၣ် ဒီပုၢ်ဒီဝဲၢ်နီၤ, အိၣ်ခ့ က့ၤသးတၢ်မူလၢအသီတဂၤနီၤ အိၣ်ခ့.